ဖးထီၣ်လံာ်စီဆှံတဆၢ လၢပှၤကဟ့ၣ်ပှၤတၢ်ကစီၣ်သရၣ်ဃုထၢတဂၤအသိးန့ၣ်လီၤ. စံးထီၣ်ပတြၢၤယုၢ် 116 ဆၢဖိ 12, ကဟ့ၣ်က့ၤယွၤလၢအမၤဂ့ၤယၤတဂၤလၢတၢ်ခဲလၢာ်အဃိန့ၣ် လၢမနုၤတမံၤလဲၣ်. အခံ ပကနၢ်ဟူဘၣ်တၢ်ကစီၣ်လၢသရၣ်ဒိၣ်ဒီနၢၤန့ၣ်လီၤ. တၢ်ဆၢကတီၢ်ခဲလၢာ် ပကဟ့ၣ်လီၤလၢအစုပူၤန့ၣ်လီၤ. တၢ်ဘျုးလီၤ. တမ့ၢ်သရၣ်ဒိၣ်ဘၣ်, သရၣ်ယိယိလီၤ. မ့ၢ်ဒၣ်တၢ်ခ့တၢ်ပှၤလီၤ. ပစံးဘျုးက့ၤကစၢ်ယွၤ လၢအမၤဘၣ်ပှၤလၢတၢ်ဂ့ၤလီၤ. တနံၤညါအံၤန့ၣ်ဒီး ဒိးန့ၢ်ဘၣ်ဒီးတၢ်ခွဲးတၢ်ယာ်တၢ်ဆၢကတီၢ်နၣ်ရံၣ်သ့ၣ်တဖၣ် လၢတနံၤညါအံၤ ဒီးပ စီၤအၤကၣ် ဒီးနီၢ်စ့စ့သ့ၣ်တဖၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢအဝဲသ့ၣ်တဖၣ်ဘၣ်ဟံးန့ၢ်မူဒါ ဒီးတဲယၤ ကိဒီဧၢ, ဟ့ၣ်ဂံၢ်ဟ့ၣ်ဘါ ဒ်ပှၤလၢတၢ်ဘါဆၢကတီၢ်ကသ့ဧါ, ဒီးမ့ၢ်သ့လီၤလီၤ. အဃိသတးဒီးတနံၤညါအံၤန့ၣ် ပစံးဘျုးက့ၤကစၢ်ယွၤ လၢအပာ်မူဒံးပှၤလီၤ. ကစၢ်ယွၤဟ့ၣ်ပှၤ တၢ်ခွဲးတၢ်ယာ်သ့ၣ်တဖၣ်လၢပထံၣ်ဘၣ်ဒံး တၢ်အဃံအလၤသ့ၣ်တဖၣ်လၢကစၢ်ယွၤအတၢ်ဘၣ်တ့သ့ၣ်တဖၣ် လၢတနံၤညါအံၤလၢပတၢ်အိၣ်မူပူၤလီၤ. မ့ၢ်ဂ့ၢ်ဒ်လဲၣ် ကစၢ်ယွၤအိၣ်ဒီးလၢပတၢ်အိၣ်မူသ့ၣ်တဖၣ်လီၤ. အဃိသတးဒီးလံာ်သးတံၢ်တၢ်တဲဝဲဒၣ်ဒ်အံၤလီၤ. မ့ၢ်လၢကစၢ်ယွၤအသးတတုၤဒံးဘၣ်ဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. အဘျုးအဖှိၣ်သီအိၣ်ဝဲ, ဒီးနမၤတီနကလုၢ်လီၤတံၢ်လီၤဆဲးလီၤ. ဒီးလံာ်သးတံၢ်တၢ် ဟ့ၣ်ပှၤ ဟ့ၣ်ဆူၣ်ထီၣ်ပှၤတၢ်ဂံၢ်တၢ်ဘါသ့ၣ်တဖၣ် ကစၢ်ယွၤအသးတတုၤပှၤဒံးဘၣ်, ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. တနံၤညါအံၤ ပအိၣ်မူဘၣ်ဒံးလၢကစၢ်ယွၤအဂီၢ်ထံးမဲာ်ညါန့ၣ်လီၤ. မၤကဒီးအဂၤတခါလၢမ့ၢ်ဝဲဒၣ် 1 သ့းစၤနံ ဆၢဖးဒိၣ် 5 ဆၢဖိ 18 န့ၣ် တဲဝဲဒၣ်လၢ လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. လၢတၢ်ခဲလၢာ်အဖီခိၣ်န့ၣ်ဒီး ပဘၣ်စံးဘျုးက့ၤကစၢ်ယွၤ လၢပဘၣ်လဲၤခီဖျိဘၣ်လၢဆၢကတီၢ်နၣ်ရံၣ်သ့ၣ်တဖၣ်, ဒီးပဝဲသ့ၣ်တဖၣ်ကိးဂၤဒဲးန့ၣ်ဒီး ပထံၣ်သ့ၣ်ညါဘၣ်က့ၤလံ ဆၢကတီၢ်နၣ်ရံၣ်သ့ၣ်တဖၣ်လၢဟဲတုၤအိၣ်ဘၣ်န့ၣ်လီၤ. အဃိသတးဒီး စံးဘျုးက့ၤကစၢ်ယွၤ, ဒီးတနံၤညါအံၤ လၢအိၣ်ဒီးပှၤလီၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤအမဲာ်ကလဲၤတၢ်ဒီးသု ခါဆူညါလၢသုတၢ်အိၣ်မူပူၤန့ၣ်တက့ၢ်. တနံၤညါအံၤန့ၣ်ဒီး လံာ်စီဆှံလၢပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲဒၣ်လၢ လံာ်စီဆှံ မ့ၢ်ဝဲဒၣ်လၢလံာ်ထါစံးထီၣ်ပတြၢၤ 116 အဆၢဖိ 12 န့ၣ်, ဒီးပမၤဘၣ်ဝဲဒၣ်ကိးဂၤဒဲးလီၤ. ယကဟ့ၣ်ကၣ်ယွၤလၢအမၤဂ့ၤယၤတဂၤလၢတၢ်ခဲလၢာ်အဃိန့ၣ် လၢမနုၤတမံၤလဲၣ်. ယကဟ့ၣ်ကၣ်ယွၤလၢအမၤဂ့ၤယၤတဂၤလၢတၢ်ခဲလၢာ်အဃိန့ၣ် လၢမနုၤတမံၤလဲၣ်. ကဟ့ၣ်ကၣ်က့ၤကစၢ်ယွၤ လၢအမၤဂ့ၤပှၤသ့ၣ်တဖၣ် လၢမနုၤတမံၤလဲၣ်. တနံၤညါအံၤန့ၣ်ဒီး ပထံၣ်ဘၣ်က့ၤ ဒီးတၢ်အိၣ်မူသ့ၣ်တဖၣ်န့ၣ်ဒီး ကစၢ်ယွၤဟ့ၣ်ပှၤတၢ်အါမးလီၤ. ဒီးပကဟ့ၣ်ကၣ်က့ၤကစၢ်ယွၤ လၢတၢ်မနုၤသ့ၣ်တဖၣ်လဲၣ်န့ၣ် ဒီးတၢ်ဆိကမိၣ်အိၣ်ထီၣ်ဝဲဒၣ်လၢပဝဲသ့ၣ်တဖၣ် လၢပတၢ်အိၣ်မူပူၤစုာ်စုာ်စ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ်ဒီး ယတၢ်ဂ့ၢ်ခိၣ်တီ ယပာ်လီၤယဲဒၣ်လၢ ပကဟ့ၣ်ဆၢက့ၤယွၤလၢအမၤဂ့ၤပှၤလၢတၢ်မနုၤတမံၤလဲၣ်. ပကဟ့ၣ်ဆၢက့ၤယွၤလၢအမၤဂ့ၤပှၤလၢတၢ်မနုၤတမံၤလဲၣ်. ဒီးအဂ့ၢ်ခိၣ်တီ ဒီးလၢတၢ်နီၤဖးဖိကအိၣ်ဒၣ်သၢဘီလီၤ. တချုးလၢပလဲၤဒံးဘၣ်ဆူတၢ်နီၤဖးသၢဘီန့ၣ်ဒီး ပကလဲၤလၢတၢ်ကတိၤလၢညါလီၤ. လံာ်စီဆှံတဆၢအံၤန့ၣ်ဒီး ဒုးသ့ၣ်နီၣ်ထီၣ်က့ၤပှၤလၢပကမ့ၢ် ပှၤခရံာ်ဖိတဖၣ်လၢအသ့ၣ်ညါယွၤ ဒီးသ့ၣ်ညါယွၤလၢပဘါအီၤတဂၤ, ကစၢ်ယွၤလၢပဘါအီၤတဂၤအံၤ အတၢ်မၤဂ့ၤသ့ၣ်တဖၣ် လၢပဝဲသ့ၣ်တဖၣ်အဂီၢ်, ဒီးအတၢ်မၤဂ့ၤသ့ၣ်တဖၣ်လၢ ပတၢ်အိၣ်မူပူၤသ့ၣ်တဖၣ်, ဒီးအတၢ်မၤဂ့ၤသ့ၣ်တဖၣ်လၢပတၢ်အိၣ်မူသ့ၣ်တဖၣ်တၢ်ကိးမံၤဒဲး အဃိသတးဒီးန့ၣ်ဒီး ပကဘၣ်ဟ့ၣ်ဆၢက့ၤတၢ်လၢအအိၣ်ဒီးပှၤ လၢပက့ၤဆၢက့ၤကစၢ်ယွၤန့ၣ် မ့ၢ်တၢ်မနုၤလဲၣ်. လၢပက့ၤဆၢက့ၤကစၢ်ယွၤအဂ့ၤကတၢၢ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. ဒီးပဆိကမိၣ်ဝဲဒၣ် ကိးဒံနီၢ်ဂၤဒဲးန့ၣ်လီၤမး. ဒီးပမ့ၢ်ကွၢ်က့ၤစီၤဒၤဝံး, အဝဲလဲၤခီဖျိဘၣ်တၢ်ကွၢ်ဆၢၣ်မဲာ် လၢတၢ်အိၣ်မူသ့ၣ်တဖၣ်, ဒီးအဝဲဘၣ်ဃ့ၢ်ဝဲဒၣ်လၢ ပှၢ်လၢ်ကျါန့ၣ်, လၢစီၤပၤစီၤစီလူးအမဲာ်ညါ, စီၤပၤစီၤစီလူးချုးမၤသံအီၤ, ဒီးတကးဒံးဘၣ် အဝဲဘၣ်ဃ့ၢ်ဝဲဒၣ်လၢအဖိခွါ စီၤအၤဘၡါလိၣ်အမဲာ်ညါ, ဘၣ်ဃ့ၢ်ဝဲဒၣ် ဖိခွါအဲၣ်ဒိးသးလီပာ်လီၤ, လူၤချုးမၤသံပာ်, ပှၤတဂၤဘၣ်ဃ့ၢ်ဝဲ. ဘၣ်ဆၣ်န့ၣ်ဒီး ပမ့ၢ်ကွၢ်က့ၤကစၢ်ယွၤမၤပူၤမၤပျဲၤအီၤန့ၣ်လီၤ. အဃိသတးဒီးန့ၣ် တမ့ၢ်ပှၤလၢအသးပ့ၤနီၣ်ကစၢ်ယွၤဘၣ်. ကစၢ်ယွၤမၤပူၤမၤပျဲၤအီၤတပတီၢ်တပတီၢ်တပတီၢ် လၢအတၢ်ဃ့ၢ်ပူၤန့ၣ် ယိ ပကထံၣ်ဘၣ်က့ၤအဝဲသ့ၣ်တဖၣ်န့ၣ်ဒီး သ့ၣ်နီၣ်ထီၣ်က့ၤယွၤအတၢ်မၤဂ့ၤတဖၣ်န့ၣ်, ဘုရားသခင်ရဲ့ ကောင်းမြတ်ခြင်းကို ခံစားရတဲ့ ဒါဝိဒ်, ဒီးယွၤအတၢ်မၤဂ့ၤမၤဘျုးတဖၣ် ဒိၣ်ဝဲယိာ်ဝဲ, အဃိသတးန့ၣ်ဒီး အဝဲတဲကစၢ်ယွၤလၢ တဲဆၢက့ၤကစၢ်ယွၤလၢအမ့ၢ်ဝဲဒၣ်, ယကက့ၤယွၤလၢအမၤဂ့ၤယၤတဂၤအံၤ လၢမနုၤတမံၤလဲၣ်. စီၤဒၤဝံး တဲဆၢက့ၤကစၢ်ယွၤ, တဲက့ၤကစၢ်ယွၤ လၢတၢ်ကတိၤဘိတထံၣ်အံၤစ့ၢ်ကီးန့ၣ်လီၤ. စီၤဒၤဝံးမ့ၢ်စီၤပၤတဂၤအသိး, အဝဲအိၣ်ဒီးတၢ်ထူးတၢ်တီၤ, အဝဲအိၣ်ဒီးတၢ်ဖိတၢ်လံၤ, အဝဲအိၣ်ဒီးတၢ်စုလီၢ်ခီၣ်ခိၣ်သ့ၣ်တဖၣ်, ဒီးအဝဲအိၣ်ဒီးအဆၣ်ဖိကီၢ်ဖိသ့ၣ်တဖၣ်အါမးလီၤ. ဘၣ်ဆၣ်ဒီး အသးတစဲဒီးအဝဲအတၢ်အိၣ်သ့ၣ်တဖၣ်အဖီခိၣ်ဘၣ်. အဝဲဆိကမိၣ်ဝဲ, ယကဆီတလဲတၢ်လၢအအိၣ်ဒီးယၤတဖၣ်အံၤ, အဝဲတဲဝဲဒၣ်, ဆီတလဲက့ၤတၢ်အိၣ်မူသ့ၣ်တဖၣ်, အဝဲ အတၢ်သးစဲသ့ၣ်တဖၣ်တအိၣ်လၢတၢ်ဝဲန့ၣ်အဖီခိၣ်ဘၣ်. အတၢ်သးစဲဝဲဒၣ်လၢယွၤအတၢ်မၤဂ့ၤအီၤလီၤ. မုၢ်ဆါတနံၤညါအံၤ, ပဝဲသ့ၣ်တဖၣ်ကိးဂၤဒဲး လၢပစူၢ်က့ၤနာ်က့ၤတၢ်တဖၣ်န့ၣ်, ယွၤမၤဂ့ၤပှၤအါမးလီၤ. မ့ၢ်ကွၢ်က့ၤန့ၣ် ကစၢ်ယွၤမၤဂ့ၤပှၤအါမးလီၤ. ပကဆိကမိၣ်သကိး လၢပတၢ်အိၣ်မူသ့ၣ်တဖၣ် လၢပဝဲတဂၤဒၣ်စုာ်စုာ်, မ့ၢ်ပက့ၤဆၢက့ၤကစၢ်ယွၤလၢအမၤဂ့ၤယၤမနုၤတမံၤလဲၣ်. မ့ၢ်ယက့ၤဆၢက့ၤကစၢ်ယွၤလၢအမၤဂ့ၤယၤ လၢယတၢ်အိၣ်မူန့ၣ် မ့ၢ်တၢ်မနုၤလဲၣ်. အဃိသတးဒီးန့ၣ်ဒီး မ့ၢ်က့ၤတၢ်ဆိၣ်ဂ့ၤသ့ၣ်တဖၣ်လၢပဝဲအဂီၢ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဖီလာ်န့ၣ်ဒီး ပကမၤလိသကိးတၢ်နီၤဖးဖိသၢဘီန့ၣ်လီၤ. တၢတဘီန့ၣ်မ့ၢ်ဝဲဒၣ် တၢ်ဂံၢ်တၢ်ဘါလၢအအိၣ်ဒီးနၤ, တၢ်ဂံၢ်တၢ်ဘါလၢအအိၣ်ဒီးနၤ, မၤလၤကပီၤက့ၤကစၢ်ယွၤ. တၢ်ဂံၢ်တၢ်ဘါလၢအအိၣ်ဒီးနၤ, မၤလၤကပီၤက့ၤကစၢ်ယွၤ. ဖဲပအိၣ်ဒီးတၢ်ဂံၢ်တၢ်ဘါအဂ့ၤကတၢၢ်အခါန့ၣ်ဒီး ပဟ့ၣ်ဆၢက့ၤတၢ်သ့ၣ်တဖၣ်န့ၣ်, ပဂံၢ်ဆူၣ်ဘါဆူၣ်ဒီးပဟ့ၣ်တၢ်အဂ့ၤကတၢၢ်လီၤ. ဒီးပဟ့ၣ်ဆၢက့ၤတၢ်ဂံၢ်တၢ်ဘါသ့ၣ်တဖၣ်လၢပဝဲသ့ၣ်တဖၣ် လၢပဒိးန့ၢ်ဘၣ်က့ၤသ့ၣ်တဖၣ်အဖီခိၣ်န့ၣ်ဒီး ပဟ့ၣ်ဆၢက့ၤအီၤ, ပထံၣ်ဘၣ်က့ၤ, ဒီး အဂ့ၤကတၢၢ်န့ၣ်ဒီး ပကဘၣ်ဟ့ၣ်ဆၢက့ၤပတၢ်ဂံၢ်တၢ်ဘါသ့ၣ်တဖၣ်လၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤပတၢ်အိၣ်မူသ့ၣ်တဖၣ်န့ၣ်ဒီး တဆီဘၣ်တဆီန့ၣ် တၢ်အိၣ်ဆူၣ်အိၣ်ချ့ မ့ၢ်တဂ့ၤ, ဒီးမ့ၢ်တအိၣ်ဒီးပှၤန့ၣ် ပဟ့ၣ်ဆၢက့ၤယွၤအတၢ် မ့ၢ်ကသ့ဒ်လဲၣ်. မ့ၢ်ကသ့ဒ်လဲၣ်. ပတၢ်အိၣ်ဆူၣ်အိၣ်ချ့ မ့ၢ်တဂ့ၤန့ၣ် ဖဲပအိၣ်လၢတၢ်ဆူးတၢ်ဆါ, ဖဲပအိၣ်လၢလီၢ်မံခိၣ်အခါန့ၣ်, ပကဟ့ၣ်ဆၢက့ၤကစၢ်ယွၤလၢအိၣ်ဒီးပှၤန့ၣ် ကသ့ဒ်လဲၣ်. ပအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့အဆၢကတီၢ်အခါန့ၣ်ဒီး ပဘၣ်ဟ့ၣ်ဆၢက့ၤ ကစၢ်ယွၤလၢပတၢ်ဂံၢ်တၢ်ဘါသ့ၣ်တဖၣ်လီၤ. ဘၣ်တနီၤနီၤတၢ်အိၣ်မူသ့ၣ်တဖၣ်န့ၣ် ပထံၣ်ဘၣ်က့ၤ ပှဲၤဒီးတၢ်ဂံၢ်တၢ်ဘါအဆၢကတီၢ်နၣ်ရံၣ် လဲၤဒၣ်ဖဲသး မၤဒၣ်ဖဲသးလီၤ. တၢ်ဟ့ၣ်ဆၢက့ၤ တၢ်ဆၢကတီၢ်သ့ၣ်တဖၣ် တၢ်ဂံၢ်တၢ်ဘါသ့ၣ်တဖၣ်လၢကစၢ်ယွၤအအိၣ် တုၤဒိၣ်ထီၣ်ဘးဘၣ်. အဃိသတးဒီးန့ၣ် ဖဲပဂံၢ်ပဘါ အိၣ်ဝဲဒၣ်လၢကစၢ်ယွၤဆိၣ်ဂ့ၤပှၤအဆၢကတီၢ်န့ၣ်ဒီး ပတၢ်ဂံၢ်တၢ်ဘါသ့ၣ်တဖၣ်န့ၣ်ဒီး ပကဘၣ်ဟ့ၣ်ဆၢက့ၤ ဒီးမၤလၤကပီၤက့ၤကစၢ်ယွၤန့ၣ်လီၤ. ဒီးပမ့ၢ်ကွၢ်ကဒီးဖဲစံၣ်ညီၣ်ကွီၢ်, ပမ့ၢ်ဖးစံၣ်ညီၣ်ကွီၢ်အဆၢဖးဒိၣ် 14, 15, 16 န့ၣ် ပကထံၣ်ဘၣ်က့ၤတၢ်ဂ့ၢ်သ့ၣ်တဖၣ် လၢပာ်ဖျါထီၣ်ဝဲဒၣ်မနုၤလဲၣ်န့ၣ် စီၤၡံၣ်ၡိၣ်ဂ့ၢ်, ပကထံၣ်ဘၣ်စီၤၡံၣ်ၡိၣ်ဂ့ၢ်, ဘၣ်တၢ်ဃုထၢအီၤလၢအမိၢ်ဒၢလီၢ်ပူၤ, ဒီးဘၣ်ဆၣ်အဝဲဒိၣ်ထီၣ်ဝဲဒၣ် အိၣ်ဖျဲၣ်ဒီးမိၢ်အိၣ်ဖျဲၣ်ထီၣ်န့ၣ် ဒိၣ်ထီၣ်ဝဲဒၣ်, ဒီးတဆီဘၣ်တဆီန့ၣ်ဒီး ပထံၣ်ဘၣ်က့ၤလၢအဝဲအိၣ်ဒီးဂံၢ်ဒီးဘါသ့ၣ်တဖၣ် ဒီးၡိၣ်ၡိၣ်ကိၢ်ကိၢ်, ဘၣ်ဆၣ်ဂံၢ်ဘါလၢအိၣ်ဒီးအီၤတဖၣ်န့ၣ် တဟ့ၣ်ဆၢက့ၤကစၢ်ယွၤဘၣ်. တနံၤညါအံၤစီၤၡံၣ်ၡိၣ်တၢ်အိၣ်မူ တမၤလၤကပီၤကစၢ်ယွၤဘၣ်. ဒီးလၢခံ ဒီးပထံၣ်ဘၣ်က့ၤ အဝဲတၢ်အိၣ်မူသ့ၣ်တဖၣ်န့ၣ်ဒီး ဘၣ်ကီဘၣ်ခဲဝဲဒၣ်, ဒီးလၢတၢ်အိၣ်မူသ့ၣ်တဖၣ် တပတီၢ်ဘၣ်တပတီၢ်န့ၣ်, ဒီးပမ့ၢ်ဟးဂံၢ်န့ၣ်ဒီး ပကထံၣ်ဘၣ်က့ၤအီၤဖဲန့ၣ် ဒီးဘၣ်ဆၣ်ဒီး ကစၢ်ယွၤအဲၣ်အီၤ, ကစၢ်ယွၤအသးတတူာ်အီၤဘၣ်. ကစၢ်ယွၤဟ့ၣ်အီၤတၢ်ခွဲးတၢ်ယာ်တၢ်ဆၢကတီၢ်နၣ်ရံၣ်သ့ၣ်တဖၣ်, ဒီးအဝဲဃ့ဝဲဒၣ်ကစၢ်ယွၤ, ကစၢ်ယွၤဧၢ, မၤစၢၤယၤအလီၢ်ခံကတၢၢ်တဘျီအံၤလီၤ. ဃ့တၢ်ဂံၢ်တၢ်ဘါလၢကစၢ်ယွၤ, ဒီးဃ့တၢ်ဂံၢ်တၢ်ဘါလၢကစၢ်ယွၤ, ကစၢ်ယွၤဟ့ၣ်အီၤ, ဟ့ၣ်ယၤတၢ်ဂံၢ်တၢ်ဘါသ့ၣ်တဖၣ်လၢယကသံဝဲဒၣ်လၢပှၤဖလံးစတံဖိသ့ၣ်တဖၣ်လီၢ်ခံကတၢၢ်. စီၤၡံၣ်ၡိၣ်ဖီတဃာ် 10 တိၢ်န့ၣ် ဖးဒိၣ်အံၤ, ပှၤဆှၢဃာ်အီၤလၢတၢ်သွဲသ့ၣ်တဖၣ် ဒီးကစၢ်ယွၤဟ့ၣ်အီၤ, ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါလၢသနာ်က့န့ၣ်, ကစၢ်ယွၤဟ့ၣ်အီၤ, လၢခံကတၢၢ်န့ၣ်ဒီး ဘီၣ်ကၢ်ဝဲတၢၢ်ဒီး သံဝဲဒၣ်လၢပှၤဖလံးစတံဖိသ့ၣ်တဖၣ်ဒ်သိးသိး လၢဖဲစံၣ်ညီၣ်ကွီၢ်အဆၢဖးဒိၣ် 16, အဆၢဖိ 28, 30 န့ၣ် ပကထံၣ်ဘၣ်အီၤဖဲန့ၣ်, ဒီးစီၤၡံၣ်ၡိၣ်သံဒီးပှၤဖလံးစတံဖိသ့ၣ်တဖၣ်လီၤ. တၢ်ဂံၢ်တၢ်ဘါလၢအိၣ်ဒီးအီၤသ့ၣ်တဖၣ်န့ၣ်ဒီး ကဲထီၣ်က့ၤတၢ်ကလီကလီသ့ၣ်တဖၣ် လၢတၢ်မူ တကဲက့ၤတၢ်မၤလၤကပီၤက့ၤကစၢ်ယွၤဘၣ်. နာ်သက့န့ၣ်ဒီး ကစၢ်ယွၤအဲၣ်အီၤလီၤ. ကစၢ်ယွၤတပာ်တ့ၢ်အီၤဘၣ်. ကစၢ်ယွၤတကွံာ်တ့ၢ်က့ၤအီၤဘၣ်. အလီၢ်ခံကတၢၢ်န့ၣ်လၢ ဃ့ကစၢ်ယွၤလၢကဟ့ၣ်အီၤတၢ်ဂံၢ်တၢ်ဘါအသိးန့ၣ် ကစၢ်ယွၤဟ့ၣ်အီၤလီၤ. ဒီးဒ်ကစၢ်ယွၤဟ့ၣ်အီၤအသိးန့ၣ်ဒီး အဝဲတၢ်မူ သံဝဲဒၣ်လၢပှၤဖလံးစတံဖိသ့ၣ်တဖၣ် လၢတၢ်မူသ့ၣ်ပကထံၣ်ဘၣ်က့ၤဆၢကတီၢ်န့ၣ်လီၤ. အဃိသတးဒီး မုၢ်မဆါတနံၤညါအံၤန့ၣ်ဒီး ပတၢ်ဂံၢ်တၢ်ဘါသ့ၣ်တဖၣ်အိၣ်ဒီးပှၤလီၤ. ပတၢ်ဂံၢ်တၢ်ဘါသ့ၣ်တဖၣ်အိၣ်ဒီးပှၤ လၢဆၢကတီၢ်နၣ်ရံၣ် လၢပဝဲသ့ၣ်တဖၣ်တၢ်အိၣ်မူသ့ၣ်တဖၣ် လၢသးစၢ်လၢသးစၢ်ကတီၢ် လၢသးပှၢ်လၢသးပှၢ်ကတီၢ် ကအိၣ်ဝဲဒၣ် ပတၢ်ဂံၢ်တၢ်ဘါသ့ၣ်တဖၣ်အိၣ်ဝဲဒၣ်လီၤ. ကစၢ်ယွၤဟ့ၣ်ပှၤတၢ်အိၣ်ဆူၣ်အိၣ်ချ့သ့ၣ်တဖၣ်, ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါသ့ၣ်တဖၣ်, ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်သ့ၣ်တဖၣ်, တနံၤညါလၢပကမၤလၤကပီၤအီၤလီၤ. ပတၢ်ဂံၢ်တၢ်ဘါ အိၣ်ဆၢကတီၢ် ဟ့ၣ်ဆၢက့ၤကစၢ်ယွၤ လၢကမ့ၢ်တၢ်မၤလၤကပီၤက့ၤကစၢ်လၢပတၢ်အိၣ်မူခါဆူညါစ့ၢ်ကီးန့ၣ်လီၤ. တၢ်နီၤဖးခံဘီတဘီလၢမ့ၢ်ဝဲဒၣ် တၢ်ဆၢကတီၢ်လၢအိၣ်ဒီးပှၤ မၤလၤကပီၤကစၢ်ယွၤ, တၢ်ဆၢကတီၢ်လၢအိၣ်ဒီးပှၤ မၤလၤကပီၤကစၢ်ယွၤ. ဒီးပမ့ၢ်ကွၢ်ဖဲလံာ်အ့းဖ့းစူး အဆၢဖးဒိၣ် 5 အဆၢဖိ 16, 17 န့ၣ် ဒီးတဲဘၣ်ပှၤ, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အၢသီလီၤ. ပကဘၣ်ပှ့ၤက့ၤတၢ်ဆၢကတီၢ်သ့ၣ်တဖၣ် လၢခ့ခါဆၢကတီၢ်မုၢ်နံၤအအၢအသီ လၢပလဲၤခီဖျိသကိးလၢဆၢကတီၢ်နၣ်ရံၣ်သ့ၣ်တဖၣ်လီၤ. ပမ့ၢ်ကွၢ်က့ၤ ခ့ခါဆၢကတီၢ်ဒီး တၢ်မၤသးသ့ၣ်တဖၣ် ပမ့ၢ်ကွၢ်က့ၤတၢ်လီၤပျံၤဒိၣ်မးလီၤ. တၢ်လၢပတနၢ်ဟူဘၣ်န့ၣ် ပနၢ်ဟူဘၣ်အီၤ တနံၤညါအံၤ, တၢ်လၢပတထံၣ်ဘူးအီၤန့ၣ် ပထံၣ်ဘူးအီၤ, ပထံၣ်ဘူးအီၤလီၤလိၢ်လီၤလး, ပနၢ်ဟူဘၣ်အီၤလီၤလိၢ်လီၤလးလီၤ. တၢ်ကမၤအသးလၢခဲမုၢ်ဆ့ၣ်ဒ်လဲၣ်န့ၣ်ဒီး ပတထံၣ်ပတသ့ၣ်ညါဘၣ်. တနံၤဘၣ်တနံၤ တၢ်အိၣ်မူသ့ၣ်တဖၣ် တၢ်ကဲထီၣ်သးသ့ၣ်တဖၣ် ပထံၣ်ဘၣ်အီၤ တနံၤညါအံၤ လၢတၢ်အိၣ်မူပူၤ တၢ်လီၤပျံၤလီၤဖုးသ့ၣ်တဖၣ်အိၣ်အါမံၤ, တၢ်လီၤပျံၤလီၤဖုးသ့ၣ်တဖၣ်လၢတနံၤညါအံၤ မၤဘၣ်ဒိက့ၤတၢ်သ့ၣ်တဖၣ်အိၣ်အါမံၤလီၤ. တၢ်လၢပတနၢ်ဟူအီၤသ့ၣ်တဖၣ်န့ၣ်ဒီး တနံၤညါအံၤန့ၣ်ဒီး ပနၢ်ဟူအီၤ, ပတနၢ်ဟူဘူးနီတဘျီ, တၢ်စံးတၢ်ကတိၤသ့ၣ်တဖၣ် ဟဲပၢၢ်ထီၣ်ဝဲဒၣ် လၢတၢ်ဆၢကတီၢ်နၣ်ရံၣ်လၢဟဲတအိၣ်ပှၤအံၤန့ၣ်လီၤ. အဃိသတးဒီး ကစၢ်ယွၤဟ့ၣ်ပှၤတၢ်ဆၢကတီၢ်လၢပာ်မူဒံးပှၤအဆၢကတီၢ်န့ၣ် ပကဘၣ်မူဒံးတၢ်ဘၣ်ကစၢ်ယွၤအသးလီၤ. ပကဘၣ်မူဒံးကစၢ်ယွၤအသးလီၤ. အဃိသတးဒီးန့ၣ် ပကဟ့ၣ်ဆၢက့ၤကစၢ်ယွၤ လၢမနုၤတမံၤလဲၣ်. ပမ့ၢ်ဆိကမိၣ်က့ၤန့ၣ်ဒီး ကမ့ၢ်ဒၣ်တၢ်ဆၢကတီၢ်လီၤ. တၢ်ဆၢကတီၢ်လီၤ. တၢ်ဆၢကတီၢ်သ့ၣ်တဖၣ်လၢပကဟ့ၣ်ဆၢက့ၤကစၢ်ယွၤ, လၢပကဟံးန့ၢ်က့ၤတၢ်ဂံၢ်တၢ်ဘါ, ကဟံးန့ၢ်က့ၤတၢ်ဆၢကတီၢ်နၣ်ရံၣ်လၢကစၢ်ယွၤ, ဒီးပကအိၣ်ဒီးတၢ်ဖးကစၢ်ယွၤအကလုၢ်ကထါ, အိၣ်ဒီးတၢ်ထုကဖၣ်, အိၣ်ဒီးတၢ်ရ့လိာ်သးဒီးကစၢ်ယွၤ, တၢ်ဆၢကတီၢ်သ့ၣ်တဖၣ်လၢပကဟ့ၣ်ဆၢက့ၤကစၢ်ယွၤ, လၢမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢတၢ်ထီၣ်သရိာ်စိမိၤသ့ၣ်တဖၣ်, ဒီးလၢပတၢ်အိၣ်မူပူၤ လၢပကလဲၤသကိးဆၢကတီၢ်နၣ်ရံၣ်လီၤ. တၢ်ဆၢကတီၢ်ကစၢ်ယွၤဟ့ၣ်ပှၤ လၢပတၢ်အိၣ်မူသ့ၣ်တဖၣ်န့ၣ် ပအိၣ်ဒီးတၢ်ဖံးအီၣ်မၤအီၣ်သ့ၣ်တဖၣ် လၢလၢပှဲၤပှဲၤလီၤ. ဘၣ်ဆၣ်န့ၣ် တမ့ၢ်ခဲလၢာ်ဘၣ်. တနီၤနီၤန့ၣ် ပဟ့ၣ်ဆၢက့ၤကစၢ်ယွၤတၢ်ဆၢကတီၢ်စှၤဝဲလီၤ. တၢ်စှၤဝဲ လၢမနုၤသ့ၣ်တဖၣ်လဲၣ်. ပဖးလံာ်စီဆှံတချုး, ဖးလံာ်စီဆှံတချုး, ပထုကဖၣ်တၢ်တချုးဘၣ်, ပထီၣ်ဘါယွၤတချုးဘၣ်, မ့ၢ်တၢ်ဆၢကတီၢ်, ဒီးတၢ်သ့ၣ်တဖၣ်န့ၣ်ဒီး မ့ၢ်ပတၢ်ဟ့ၣ်ဆၢက့ၤကစၢ်ယွၤ လၢပတၢ်ဆၢကတီၢ်သ့ၣ်တဖၣ် လၢတတုၤထီၣ်ထီၣ်ဘးဝဲသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်က့ၤ တၢ်ဆၢကတီၢ်နၣ်ရံၣ်သ့ၣ်တဖၣ် ပကဘၣ်ဟ့ၣ်ဆၢက့ၤကစၢ်ယွၤလၢ တၢ်လၢအလီၣ်ဖျါသးသ့ၣ်တဖၣ်လီၤ. အဃိဒီးဝံဒၤနံးယ့လး, ပမ့ၢ်ကွၢ်ဖဲဝံဒၤနံးယ့လးအဆၢဖးဒိၣ် 6 ဆၢဖိ 1 လီၤ 28 န့ၣ် ပကထံၣ်ဘၣ်က့ၤ ဝံဒၤနံးယ့လးဘၣ်တၢ်ပၢနုာ်အီၤလၢခ့ယုၢ်ကပိာ်ပူၤလီၤ. ဘၣ်တၢ်ပၢနုာ်အီၤလၢခ့ယုၢ်ကပိာ်ပူၤ, ဘၣ်ဆၣ်န့ၣ်ဒီး ခ့ယုၢ်တဖၣ် တအ့ၣ်အီၤဘၣ်, တမၤအီၤတၢ်မနုၤမးဘၣ်. မ့ၢ်ဂ့ၢ်ဒ်လဲၣ်, မ့ၢ်လၢအဝဲအိၣ်ဒီးတၢ်ထုကဖၣ်လီၤ. မ့ၢ်လၢအဝဲသန့ၤသးလၢ ကစၢ်ယွၤလီၤ. ဖဲအဆၢဖိ 13 န့ၣ်, ဒီးအဝဲဃ့ဘါထုကဖၣ်တၢ်လၢကစၢ်ယွၤ, ပမ့ၢ်ကွၢ်က့ၤန့ၣ် တနံၤသၢဘျီလီၤ. တနံၤသၢဘျီ, အဃိလၢတၢ်ထုကဖၣ်အဃိဒၣ်န့ၣ် ကစၢ်ယွၤမၤပူၤမၤဖျဲးအီၤလၢ ခ့ယုၢ်ကပိာ်ပူၤ ပာ်အီၤ, ပှၤလဲၤတၢနုာ်အီၤစ့ၢ်ကီးန့ၣ်, ခ့ယုၢ်သ့ၣ်တဖၣ်တအ့ၣ်အီၤဘၣ်, တအ့ၣ်အီၤဘၣ်, ခ့ယုၢ်သ့ၣ်တဖၣ်တမၤအီၤမနုၤမးဘၣ်. မ့ၢ်လၢ ဟ့ၣ်က့ၤတၢ်ဆၢကတီၢ်လၢကစၢ်ယွၤ, လၢတၢ်ရ့လိာ်သးဒီးကစၢ်ယွၤ, အိၣ်ဒီးတၢ်ထုကဖၣ်သ့ၣ်တဖၣ်လၢတၢ်ကတိၤသကိးသးအဃိသတး တနံၤညါအံၤ ခ့ယုၢ်တအ့ၣ်ဝဲဒၣ်အီၤဘၣ်မး, ခ့ယုၢ်တအ့ၣ်ဝဲဒၣ် ဝံဒၤနံးယ့လးဘၣ်. အဃိသတးဒီး ဒီပုၢ်ဝဲၢ်လၢဘၣ်တၢ်အဲၣ်အီၤသ့ၣ်ခဲလၢာ်သ့ၣ်ဧၢ, တၢ်ဆၢကတီၢ်ဂ့ၤဒံးလၢပဂီၢ်, ဒီးပကဟ့ၣ်ဆၢက့ၤအီၤ, ဒီးမၤလၤကပီၤအီၤလၢတၢ်ဆၢကတီၢ်လီၤ. ပဒိးန့ၢ်ဒံးအီၤတဖၣ်န့ၣ် မ့ၢ်က့ၤ တၢ်ဟ့ၣ်ဆၢက့ၤကစၢ်ယွၤ လၢတၢ်ကမၤလၤကပီၤက့ၤကစၢ်ယွၤလၢပတၢ်အိၣ်မူခါဆူညါစ့ၢ်ကီးန့ၣ်လီၤ. တၢ်နီၤဖးသၢဘီတဘီလၢအကတၢၢ်တဘီလီၤ. မ့ၢ်ဝဲဒၣ်လၢတၢ်လၢ်လၢအိၣ်ဒီးပှၤမၤလၤကပီၤက့ၤကစၢ်ယွၤ, တၢ်လၢ်လၢအိၣ်ဒီးပှၤ မၤလၤကပီၤက့ၤကစၢ်ယွၤ လၢပတၢ်အိၣ်မူပူၤန့ၣ် ကစၢ်ယွၤဟ့ၣ်ပှၤတၢ်လၢ်သ့ၣ်တဖၣ် တဒ်သိးသိးလိာ်သးဘၣ်. တဂၤတမံၤတဂၤတမျိုး လၢပဒိးန့ၢ်ဘၣ်က့ၤပတၢ်လၢ်သ့ၣ်တဖၣ်, ဘၣ်ဆၣ်န့ၣ် တၢ်လၢ်လၢယွၤဟ့ၣ်ပှၤ အါဂ့ၤစါဂ့ၤအဖီခိၣ်န့ၣ် ပဟ့ၣ်ဆၢက့ၤအီၤ, ဒီးပတၢ်လၢ်သ့ၣ်တဖၣ်န့ၣ် ဒီးအဂ့ၤကတၢၢ်လၢကစၢ်ယွၤအအိၣ်, တုၤထီၣ်ထီၣ်ဘးဝဲအိၣ်အသိး, တနီၤနီၤတတုၤထီၣ်ထီၣ်ဘးဘၣ်. နာ်သက့န့ၣ်ဒီး ပတၢ်လၢ်သ့ၣ်တဖၣ်န့ၣ်ဒီး ပကဘၣ်ဟ့ၣ်ဆၢက့ၤကစၢ်ယွၤလၢ ပတၢ်အိၣ်မူသ့ၣ်တဖၣ် လၢတၢ်မၤလၤကပီၤက့ၤအီၤလၢဆၢကတီၢ်နၣ်ရံၣ်လၢပအိၣ်မူနံၤဆၢကတီၢ်လီၤ. တၢ်လၢ်အိၣ်ဒီးပှၤသ့ၣ်တဖၣ် ကစၢ်ယွၤဟ့ၣ်ပှၤလီၤ. ပှၤကိးဂၤဒဲးန့ၣ်အိၣ်ဒီးတၢ်လၢ်လီၤ. ပှၤကိးဂၤဒဲးန့ၣ်ဒီး ကစၢ်ယွၤဟ့ၣ်အီၤတၢ်လၢ် လၢအဝဲသ့ၣ်တဖၣ်တၢ်အိၣ်မူစုာ်စုာ်လီၤ. ကစၢ်ယွၤဆိၣ်ဂ့ၤတ့ၢ်လံ တၢ်လၢ်သ့ၣ်တဖၣ်လၢပဝဲနၤယၤသ့ၣ်တဖၣ်လီၤ. အဃိဒီးပမ့ၢ်ကွၢ်ဖဲလံာ်မးသဲအဆၢဖးဒိၣ် 25 အဆၢဖိ 14, 26 အပူၤန့ၣ်ဒီး တၢ်ဂ့ၢ်လၢပာ်ဖျါဝဲဒၣ်လၢကုၢ်သၢဂၤအဂ့ၢ်, ဒီးကစၢ်တဂၤန့ၣ်ဟ့ၣ်ဝဲဒၣ် ကုၢ်တိၢ်, အတဂၤန့ၣ်ဟ့ၣ်ဝဲဒၣ်ယဲၢ်တၢ်လၢ်, အတဂၤန့ၣ်ဟ့ၣ်ဝဲဒၣ်ခံတၢ်လၢ်, အတဂၤန့ၣ်ဟ့ၣ်ဝဲဒၣ်တတၢ်လၢ် လၢကမၤအါထီၣ်ဝဲတၢ်သ့ၣ်တဖၣ်အံၤ, ဒီးကစၢ်ယွၤ အကစၢ်န့ၣ်ဟ့ၣ်အီၤလၢကမၤအါထီၣ်ဝဲ, ဒီးအကစၢ်ဟ့ၣ်တ့ၢ်အပျဲၢ်သ့ၣ်တဖၣ်ဒီးလဲၤ. နာ်သက့န့ၣ်ဒီး ပှၤမၤအါထီၣ်တၢ်န့ၣ်အိၣ်ဝဲဒၣ်, ပှၤလၢအဒိးန့ၢ်ဘၣ်က့ၤဝဲယဲၢ်တၢ်လၢ်, ပှၤလၢအဒိးန့ၢ်ဘၣ်က့ၤဝဲခံတၢ်လၢ်, ပှၤမၤအါထီၣ်ဝဲဒၣ်, ဒီးပှၤမၤအါထီၣ်တၢ်, ဒီးပထံၣ်ဘၣ်က့ၤအဝဲမၤအါထီၣ်ဘၣ်, တၢ်သ့ၣ်တဖၣ်န့ၣ် ပကထံၣ်ဘၣ်က့ၤ အါထီၣ်ဝဲဒၣ်. လၢခံက့န့ၣ်ဒီး အကစၢ်ဟဲတုၤက့ၤဒီး ထံၣ်ဝဲဒၣ်သးခုဒိၣ်မးလီၤ. ယဲၢ်တၢ်လၢ်ခံတၢ်လၢ် သးခုဒိၣ်မး. ဒီးကစၢ်တဲအီၤဒ်လဲၣ်န့ၣ်မး, မ့ၢ်အကစၢ်တဲအီၤလၢ လဲၤနုာ်ဆူကစၢ်အတၢ်သးခုပူၤတက့ၢ်. ပှၤလၢမၤအါထီၣ်တၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဒိးန့ၢ်ဘၣ်က့ၤဝဲ အကစၢ်အတၢ်စံးလၢ လဲၤနုာ်လၢအတၢ်သးခုပူၤ, ဒီးကွၢ်က့ၤကဒီးဝဲဒၣ်လၢ တတၢ်လၢ်တဂၤန့ၣ်, ကစၢ်ဧၢ, ယဘၣ်ယိၣ်လၢကဟါမၢ်, အဃိသတးန့ၣ် ယလဲၤလၢခူၣ်လီၤဘၣ်လၢကပံာ်ဖီလာ်လီၤ. ဒီးသ့ၣ်ညါဒ်အကစၢ်သ့ၣ်ညါလံ, ယကနၤ တၢ်သ့ၣ်တဖၣ်အံၤလၢနကမၤအါထီၣ်အီၤလီၤ. တမ့ၢ်လၢနကလဲၤခူၣ်လီၤအီၤဘၣ်. ဒီးအကစၢ်သ့ၣ်ညါဝဲ, ဒီးအကစၢ်တဲအီၤဒ်လဲၣ်န့ၣ်, မ့မ့ၢ်ကုၢ်လၢအဒိးန့ၢ်ဘၣ်တၢ်တဂၤဒၣ်န့ၣ် တမၤအါထီၣ်ဝဲဘၣ်. ဒီးကုၢ်လၢအအၢဒီးအကၢၢ်တဂၤဧၢဒီး, နသ့ၣ်ညါလၢဖဲယတဖှံဘၣ်အလီၢ်န့ၣ် ယကကူးယဲဒီး, ဖဲယတမၤပြံပြါဘၣ်အလီၢ်န့ၣ် ယထၢဖှိၣ်ယဲလီၤ. မ့ၢ်ကွၢ်ဖဲအဆၢဖိ 27, 28, 29, 30 န့ၣ်, ဒီးပကထံၣ်ဘၣ်ဖဲန့ၣ်, ဘၣ်တၢ်ဟီထီၣ်ကွံာ်အီၤ, ကစၢ်ဘၣ်ဟီထီၣ်ကွံာ်, ကစၢ်ဟီထီၣ်ကွံာ်အီၤန့ၣ်လီၤ. အဃိသတးဒီး ပုၢ်သ့ၣ်ဝဲၢ်သ့ၣ်ဧၢ, တၢ်လၢ်လၢအိၣ်ဒီးပှၤသ့ၣ်တဖၣ်န့ၣ်ဒီး ပတဘၣ်ခူၣ်လီၤကွံာ်အီၤဘၣ်. တနီၤနီၤတၢ်လၢ်သ့ၣ်တဖၣ်န့ၣ် အိၣ်ဝဲဒၣ်ကိးဂၤဒဲးလီၤ. ပခူၣ်လီၤကွံာ်ဝဲ လၢဟီၣ်ခိၣ်ဖီလာ်, တပာ်ဖျါထီၣ်ဝဲဒၣ်ဘၣ်. တၢ်သ့တၢ်ဘၣ်တၢ်လၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. ခူၣ်လီၤကွံာ်ဝဲ. နာ်သက့န့ၣ်ဒီး တမ့ၢ်ဒ်န့ၣ်ဘၣ်မး, ပကမ့ၢ်ပှၤသ့ၣ်တဖၣ်လၢ ဟ့ၣ်ဆၢက့ၤကစၢ်ယွၤ, ဒီးပကလဲၤနုာ်ဆူပကစၢ်အတၢ်သးခုပူၤ လၢပတၢ်အိၣ်မူပူၤန့ၣ်လီၤ. ဒီးကမ့ၢ်က့ၤ တၢ်ဒိၣ်ထီၣ်ထီထီၣ်က့ၤ လၢတၢ်ကိးကပၤဒဲး လၢယွၤဘီမုၢ်တၢ်သးခုကစီၣ် လၢတၢ်ဖံးတၢ်မၤန့ၣ်လီၤမး. တၢ်ကတိၤလၢခံဒ်လီၤ. ပတၢ်အိၣ်မူပူၤန့ၣ် ကစၢ်ယွၤဆိၣ်ဂ့ၤပှၤ, ဒီးကစၢ်ယွၤမၤဂ့ၤပှၤ, ဒီးကစၢ်ယွၤမၤဘျုးပှၤလၢတၢ်ခဲလၢာ်အပူၤအါမးန့ၣ်လီၤ. အဃိသတးဒီးန့ၣ်ဒီး ပဟ့ၣ်ဆၢက့ၤကစၢ်ယွၤလၢအမ့ၢ်, ပကဟ့ၣ်ဆၢက့ၤတၢ်မနုၤသ့ၣ်တဖၣ်လဲၣ်. ပှၤတဘျီတခီၣ်န့ၣ်ဒီး ပဆၢက့ၤတၢ် ဒီးလၢကစၢ်ယွၤအအိၣ် တုၤဝဲအသိးတတုၤဝဲဒၣ်အိၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤတၢ်ဂ့ၢ် တၢ်နီၤဖးလၢအမ့ၢ်ဝဲဒၣ် ပက့ၤဆၢက့ၤပတၢ်ဂံၢ်တၢ်ဘါ, က့ၤဆၢက့ၤပတၢ်ဆၢကတီၢ်, က့ၤဆၢက့ၤပတၢ်လၢ်သ့ၣ်တဖၣ်လၢအိၣ်ဒီးပှၤ, လၢပကမၤလၤကပီၤကစၢ်ယွၤ, လၢပတၢ်အိၣ်မူလၢကစၢ်ယွၤပာ်မူဒံးပှၤဆၢကတီၢ်နၣ်ရံၣ်န့ၣ်လီၤ. စီၤဒၤဝံးတဲဝဲဒၣ်, ယကဟ့ၣ်ကၣ်ယွၤလၢအမၤဂ့ၤယၤတဂၤ လၢတၢ်ခဲလၢာ်အဃိန့ၣ် မနုၤတမံၤလဲၣ်. တၢ်ဒီးတနံၤညါအံၤ ဟ့ၣ်ကၣ်က့ၤကစၢ်ယွၤလၢပတၢ်အိၣ်မူသ့ၣ်တဖၣ် လၢမနုၤတမံၤလဲၣ်န့ၣ်ဒီး အိၣ်ဝဲဒၣ်စုာ်စုာ်လၢပတၢ်အိၣ်မူပူၤန့ၣ်လီၤ. မ်ပက့ၤဆၢက့ၤကစၢ်လၢတၢ်မၤလၤကပီၤက့ၤကစၢ်လၢပတၢ်အိၣ်မူခါဆူညါ, ဒီးတၢ်ဒိၣ်ထီၣ်ထီထီၣ်က့ၤခါဆူညါန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီး ဆိၣ်ဂ့ၤက့ၤသုကိးဒံနီၢ်ဒဲးန့ၣ်တက့ၢ်. အၤမ့ၣ်.